နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တၢ်တနၤညါအံၤဒီး အိၣ်ဒီးလံာ်ပရၢတဘ့ၣ်နီၤ လၢပပှၤဘၣ်မူဘၣ်ဒါနီၤ ပသိၣ်ဒူတဒူၣ်နီၤ အဝဲကွဲးတီၣ်ထီၣ်ဝဲဒၣ်လၢယအိၣ်အဃိသတးဒီးန့ၣ်ဒီး ယကွၢ်ဒီးမ့ၢ်ဝဲဒၣ်တၢ်လိၣ်တၢ်ဆှါနီၢ်နီၢ်လီၤ. ဒီးအသုဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ် သိၣ်ဒူတဖုနီၤ လၢဟူးဂဲၤစၢၤဝဲဒၣ် လၢရၤမတံအတၢ်ဒုးကိးဘျီဒဲးအဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ်ဒီး ကွဲးထီၣ်ဝဲဒၣ်တၢ်ပရၢဆူယအိၣ်တဘ့ၣ်နီၤ လိၣ်ဘၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. မုၢ်နံၤမုၢ်သီလၢကွဲးဝဲဒၣ်ဃီန့ၣ်ဒီး လၢမဟါတနံၤလံနီၤ ဖဲ 12 4 2024 တဲဝဲဒၣ်ဆူသရၣ်ဒဲနံၤ ဒီးအပှၤမၤသကိးတၢ်နီၤ အနီၢ်ကီၢ်ယၤဒုးပှၤမၤသကိးတၢ်တအိၣ်ဘၣ်နီၤ အိၣ်ယၤတဂၤလီၤ. ယကဲပှၤမၤစရီဒီးယၤလီၤ, ယကဲပှၤလဲၤဆှၢပှၤထုးထီၣ်စ့ဒီးယၤလီၤ, ယဟဲက့ၤမၤနီၣ်မၤဃါတၢ်ဒီးယၤလီၤ, ယကဲပှၤလဲၤဆှၢကျိၣ်ဆှၢစ့ဒီးယၤလီၤ, ယကဲပှၤဒွးကျိၣ်ဒွးစ့ဒီးယၤလီၤ, အဃိဒၣ်ယတပျံၤတဂၤလီၤ. တၢ်ဂ့ၢ်န့ၣ် တဲဝဲဒၣ်လိၣ်ဘၣ်တၢ်မၤစၢၤ, ဝံၤဘျီန့ၣ်ဒီး ကွဲးဝဲဒၣ်တၢ်အီၣ်တဲဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒ်တၢ်ဂ့ၢ်ဖျါလၢထးအသိး ပဝဲသုးရ့ၣ် 103 တၢ်တခါအံၤန့ၣ်လၢသုးက့နီၣ်ဂံၢ် 6 တကပၤနီၤ, ပဝဲသုးရ့ၣ် 103 ဝံၤဘျီန့ၣ် ဂၢၤသးသုးရ့ၣ် 8 ဒီးသုးပာ်ဖှိၣ်တဖၣ် လၢတၢ်မၤတကတီၢ်အဂီၢ် ပလိၣ်ဘၣ်တၢ်အီၣ်ဒ်အမ့ၢ် တၢ ဟုသး, ခံ အံသၣ်, သၢ မိၢ်ဂံၢ်, လွံၢ် တၢ်ဆၢကမူၣ်, ယဲၢ် သိတဖၣ်န့ၣ်အဃိ ပကွဲးပာ်ဖျါထီၣ်ဆူသရၣ်အအိၣ်, ဝံၤဘျီန့ၣ်ဒီး ပှဲၤဒီးတၢ်ပာ်ကဲအါ ဆူပတၢ်သဘျ့ လၢသုးပာ်ဖှိၣ်ခၢၣ်စး သုးရ့ၣ် 103 အခိၣ်, တၢ်ပရၢန့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲ သုးရ့ၣ် 103 ဝံၤဘျီန့ၣ်ဒီး ဂၢၤသးသုးရ့ၣ် 8 နီၤ, ဂၢၤသးသုးရ့ၣ် 8 န့ၣ် လၢ KNDO တကပၤ အသုဝဲအိၣ်တပူၤဃီနီၤ, အသုဝဲမၤသကိးတၢ်နီၤ, ဒ်သိးဒီးယတဲသကိးဘၣ်တၢ်ဒီးပသုးခိၣ်အဲၣ်မြထူနီၤ, အဝဲဒၣ်အိၣ်ဝဲဒၣ်လၢ သုးရ့ၣ် 8 တကပၤန့ၣ်နီၤ, လၢ KNDO တကပၤန့ၣ်ဒီး အဝဲတဲယၤလိၤလိၤလီၤ, တဲဝဲသရၣ်ဧၢ, မ့မ့ၢ်လၢသးပှၤသုးဖိသ့ၣ်တဖၣ်ဒုး အိၣ်ဘှံးအိၣ်သါဘၣ်တချုးဘၣ်နီၤ, တၢ်ဒုးကဲထီၣ်ဖဲလဲၣ်ဒီး ပှၤဃ့ဒီးဘၣ်ဆှၢဃီၤ, ပှၤဃ့ဒီးဘၣ်ဆှၢဃီၤ, လၢတၢ်ဒုးမ့ၢ်ပၢၢ်ထီၣ်လၢန့ၣ်တပၤတလွဲၢ်, ပၢၢ်ထီၣ်လၢတပၤတလွဲၢ်လီၤ. အဃိသတးဒီးန့ၣ်ဒီး ပမ့ၢ်တနၢ်ဟူအသုဝဲသ့ၣ်တဖၣ် အမံၤအသၣ်ဖျါဘၣ်ဆၣ်သနာ်က့နီၤ, အသုဝဲသ့ၣ်တဖၣ် အိၣ်ဒီးတၢ်ဟူးတၢ်ဂဲၤန့ၣ်လီၤ. ဒီးတၢ်အီၣ်တၢ်အီလၢအဃ့ထီၣ်ဝဲဒၣ်သ့ၣ်တဖၣ်အံၤန့ၣ် ဒ်သိးဒီးယသ့ၣ်ညါအသိးန့ၣ် အသုဝဲသ့ၣ်တဖၣ် အိၣ်ဒီးတၢ်တိာ်ပာ်နီၤတခါ လၢကဟူးဂဲၤဝဲဒၣ်လၢတၢ်လီၢ်တတီၤစ့ၢ်ကီး, ယတတဲပၠးညီဒီပုၢ်ဒီဝဲၢ်သ့ၣ်တဖၣ်ဘၣ်. အဃိသတးဒီးန့ၣ် တၢ်အီၣ်တၢ်အီမ့ၢ်လၢမ့ၢ်ပှဲၤ, တၢ်အီၣ်န့ၣ်ဒုး ယကွၢ်ဃီၤတမ့ၢ်လၢဃ့ဝဲဒၣ် လီၤဘီလီၤမုၢ်ဘၣ်နီၤ, တဃ့ဝဲဒၣ်အံသၣ်ဆၢနီၤ, တဃ့ဝဲဒၣ်ကိၣ်ပိာ်မူ, တဃ့ဝဲဒၣ်တၢ်နုၢ်ထံကနဲကၠီဘၣ်နီၤ, တဲဝဲဒၣ်ဘုသး, အဝဲန့ၣ်ဒုးလီၤတံၢ်လီၤ ပဘၣ်အီၣ်ကိးမုၢ်နံၤဒဲး, အံသၣ်တၢ်တခါန့ၣ်ဒုးမ့ၢ်နီၤ, တမ့ၢ်အံသၣ်န့ၣ် တမ့ၢ်လၢအလုၢ်ဒိၣ်ပှ့ၤဒိၣ်ဘၣ်, မိၢ်ဂံၢ်နီၤ, ဝံၤဘျီန့ၣ်ဒီး တၢ်ဆၢကမူၣ် ဒီးသိသ့ၣ်တဖၣ် တဲဝဲဒၣ်ဒ်န့ၣ်နီၤ, တတဲစ့ၢ်ကီးဝဲဒၣ်ညၣ်ဃ့မဒုမတၤညၣ်ဒၢဘၣ်နီၤ, တဲဝဲဒၣ်တမီၣ်အံၤန့ၣ်ဒီး ယဆိကမိၣ်သးလၢ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်နီၤ, ပမၤစၢၤအီၤမ့ၢ်သ့ဒီး ယဆိကမိၣ်သးလၢပမၤစၢၤအီၤမ့ၢ်ချ့တစဲးဖိဒုးကဂ့ၤနီၤ, ဘၣ်မနုၤအဃိသတးလဲၣ် အသုဝဲအိၣ်ဒီးအတၢ်တိာ်ပာ်ဒ်သိးဒီးယတဲန့ၣ်လီၤ. ကဟူးဂဲၤဝဲဒၣ် ဖဲတယံာ်အံၤဘၣ်အံၤလီၤ, လီၤဂာ်ဘၣ်ယၤဒ်န့ၣ်, အဃိသတးဒီးန့ၣ် ပှၤလၢအအဲၣ်ဘၣ်သုးရ့ၣ် 103 ဒီးဂၢၤသးသုးရ့ၣ် 8 သ့ၣ်တဖၣ်နီၤ, သုမ့ၢ်သ့ၣ်ညါပသုးရ့ၣ်ခံရ့ၣ်အံၤန့ၣ် သုမ့ၢ်အဲၣ်ဘၣ်အီၤ, သုမ့ၢ်သးအိၣ်အီၤန့ၣ် သုဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် လိၤလိၤလၢအသုဝဲသ့ၣ်တဖၣ်အိၣ်သ့, မ့တမ့ၢ်ဘၣ်ဃီန့ၣ်ဒီး သုမ့ၢ်တသ့ၣ်ညါပှၤနီတဂၤဘၣ်ဒီး သုဆှၢဃီၤကဒီးလၢယအိၣ်သ့လီၤ. ယကကဲပှၤလၢအလဲၤတူၢ်လိာ် ဒီးလဲၤဟ့ၣ်လီၤန့ၢ်သုဒၣ်ဝဲနီၤ, ဘၣ်မနုၤအဃိသတးလဲၣ် မ့မ့ၢ်လၢပသုးခိၣ်အဲၣ်မြထူဒီးယၤဒုးပသ့ၣ်ညါလိာ်သး ဂ့ၤမးနီၤ, လီၤတံၢ်လီၤဆဲးလီၤ. အပူၤကွံာ်န့ၣ်ဒီး ပထံၣ်လိာ်သးဒီးလၢတၢ်ဖံးစၢၤမၤစၢၤလၢညါအပူၤကွံာ် တဘျုးဘျီညါလံန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ပရၢတဘ့ၣ်လၢကွဲးတီၣ်ဖျါထီၣ်ဝဲဒၣ်ဆူယအိၣ်နီၤ, လိၣ်ဘၣ်ဝဲဒၣ် ဟုသး, အံသၣ်, မိၢ်ဂံၢ်, တၢ်ဆၢကမူၣ်, ဝံၤဘျီန့ၣ်ဒီးသိသ့ၣ်တဖၣ်န့ၣ်လီၤ. ဘိးဘၣ်ဒုးသ့ၣ်ညါတံၤသကိးသ့ၣ်တဖၣ်ကိးဒံကိးဂၤ သးမ့ၢ်အိၣ်ဆဲးကျိးနီၤ မၤစၢၤသ့ ဆှၢဃီၤလၢယအိၣ်သ့န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.